ဟါလၢအဂ့ၤ ဒီပုၢ်ဝဲၢ်သ့ၣ်နီၤ, တဟါညါအံၤန့ၣ် ယအဲၣ်ဒိး share ဝဲဒၣ်သု story လၢအမ့ၢ်ဝဲဒၣ်နီၤ Mary Collins အဂ့ၢ်အကျိၤတစဲးနီၤ, ဒီးအဝဲန့ၣ်ဘၣ်တၢ်မၤသံဝဲဒၣ်အီၤနီၤ, ဆူမဲာ်ကဲၤမဲာ်ဒီး အဝဲအသးနံၣ်အိၣ် 20 လီၤနီၤ, ဖဲလၢပှၤမၤသံအီၤခါန့ၣ်ဒီး story ဝဲအံၤန့ၣ် ကဒုးသ့ၣ်နီၣ်ဝဲဒၣ်ပှၤလၢနီၤ, တၢ်လၢပှၤတနီၤနီၤန့ၣ် တမ့ၢ်ဝဲဒၣ် ပသကိးလၢအဂ့ၤဘၣ်နီၤ, တမ့ၢ်ဝဲဒၣ် real friends ဘၣ်, တမ့ၢ်ဒၣ်ပသကိးလၢအကဃုတၢ်ဂ့ၤလၢပဂီၢ်ဒီး အကမၤစၢၤပှၤဒီးအကဆီၣ်ထွဲပှၤဘၣ်. ပှၤတနီၤနီၤန့ၣ် အကဲဒၣ် fake friends နီၤ, အလိၣ်ဘၣ်တၢ်လၢနအိၣ်တမံၤမံၤအဃိဧါ, အကဲဝဲဒၣ်နသကိးသ့အသိး, တနီၤနီၤန့ၣ် အကဲလၢနသကိးဒၣ်လဲာ်, လၢနလီၢ်ခံန့ၣ် အ jealous နၤ, အသးက့ၢ်နၤဒီး အဟးတဲအီၣ်နဂ့ၢ်လၢနလီၢ်ခံသ့ၣ်ကအိၣ်မ့ၢ်နီၤ. ဒ်န့ၣ်အဃိသတးန့ၣ်နီၤ Mary Collins အ story ဝဲအံၤန့ၣ်နီၤ ယအဲၣ်ဒိး share ပျးဝဲဒၣ်သုလၢအဝဲန့ၣ် သုကပာ်သူၣ်ပာ်သးဝဲဒၣ်ပှၤလၢသုရ့အီၤန့ၣ်နီၤ who is your fake friends နီၤ, who is your real friend နီၤ, ဒ်သိးသုကသ့ၣ်ညါဝဲဒၣ်အဂီၢ်န့ၣ်လီၤနီၤ. ဒီး Mary Collins န့ၣ်နီၤ မ့ၢ်ဝဲဒၣ်သးစၢ်မုၣ်တဂၤလၢအအိၣ်ဝဲဒၣ်လၢ Charlotte, North Carolina န့ၣ်လီၤနီၤ. ဒီးတၢ်ဝဲအံၤန့ၣ်နီၤ ကဲထီၣ်ဝဲဒၣ်လၢ COVID-19 lockdown အဆၢကတီၢ်ဒၣ်ဝဲနီၤ. ဒီး Mary Collins န့ၣ်နီၤ အဝဲအသးနံၣ်အိၣ်ဝဲဒၣ် 20 နီၤ, တၢ်ကဲထီၣ်ဝဲဒၣ်လၢ 2020 အပူၤန့ၣ် ဖဲန့ၣ်အဝဲအသးနံၣ်အိၣ်ဝဲဒၣ် 20, ဒီး Mary Collins န့ၣ် လီၤသးကညီၤဒိၣ်မး, ဘၣ်မနုၤဃိလဲၣ် အဝဲအိၣ်ဖျဲၣ်လီၤန့ၣ်နီၤ အ genetic ဝဲန့ၣ် တဘၣ်လီၢ်ဘၣ်စးဘၣ်နီၤ, စံးတၢ်န့ၣ် အိၣ်ဖျဲၣ်လီၤဃုာ်ဝဲဒၣ်လၢနီၤ အ chromosome သ့ၣ် DNA သ့ၣ်န့ၣ် တဘၣ်လီၢ်ဘၣ်စးဘၣ်အဃိန့ၣ် အဝဲဒၣ်ဝဲန့ၣ်နီၤ ကဲဒၣ်ဒ်သိး developmental delay နီၤ, တမံၤန့ၣ် အခိၣ်နူာ်ဒၣ်ဝဲန့ၣ်နီၤ ဒိၣ်ထီၣ်တၢ်ကဘှၢနီၤ, နမ့ၢ်တဲလၢတၢ်ကတိၤလၢပှၤကညီတဲညီနုၢ်နီၤ အကသီၣ်ရၢသီၣ်စၢၤတစဲးနီၤ, တဲဒၣ်လၢ အခိၣ်နူာ်တပှဲၤဘၣ်မ့ၢ်နီၤ, ဒ်န့ၣ် ဘၣ်ဆၣ်ဒီးတမ့ၢ်လၢအဝဲတပံဘၣ်နီၤ, အဝဲန့ၣ်အနၢ်ပၢၢ်တၢ်ဖးအါညါ, ဘၣ်ဆၣ်ဒီးအခိၣ်နူာ်န့ၣ် အပတီၢ်အိၣ်ဒၣ်ဒ်သိးလၢပှၤဖိသၣ်လီၤ. ဖဲလၢအဝဲအသးအိၣ်ဝဲဒၣ်နံၣ် 20 ဒၣ်လဲာ်န့ၣ်နီၤ အဝဲအခိၣ်နူာ်န့ၣ် အပတီၢ်အိၣ်ဒၣ်ထဲသိးလၢပှၤ 14 နံၣ် 15 နံၣ်ဖိလီၤနီၤ. ဒီး Mary Collins ဝဲအံၤန့ၣ် အခိၣ်နူာ်န့ၣ် ဒိၣ်ထီၣ်ကဘှၢတကးဒံးဘၣ်န့ၣ် အဝဲကတိၤတၢ်စ့ၢ်ကီးတထုးစ့ၢ်ကီးဘၣ်နီၤ. လၢအဖိသၣ်ခါန့ၣ် အဝဲအိၣ်ဝဲဒၣ်ဒီးတၢ်ဆါတခါလၢအကတိၤတၢ်တထုးဘၣ်ဒီးကတိၤတၢ်သ့ၣ်န့ၣ်နီၤ တသ့ဘၣ်. တုၤလၢအအိၣ် 6 နံၣ်မးန့ၣ်နီၤ အကတိၤတၢ်ပီသ့ထီၣ်လီၤ. ဒီးလၢအဖိသၣ်ခါန့ၣ်နီၤ ဘၣ်တၢ်ဖှဲးန့ၢ်ဝဲဒၣ်အီၤနီၤ မၤန့ၢ်အီၤဒၣ် surgery အဃိန့ၣ် အဝဲကတိၤတၢ်သ့ ဘၣ်ဆၣ်ဒီး အဝဲကိးပသူဝဲဒၣ်သ့ၣ်တသ့ဘၣ် ခီဖျိလၢအကိာ်ယူၢ်ဘိတဝဲန့ၣ် ဘၣ်တၢ် surgery အဃိန့ၣ်နီၤ အဝဲမ့ၢ်ဘၣ်ဃးဒ်သိးလၢကိးပသူသ့ၣ်န့ၣ်နီၤ ကိးပသူဝဲဒၣ်တသ့ဘၣ် ကတိၤတၢ်ဖးဒိၣ်ဖးသီစ့ၢ်ကီးတသ့ဘၣ်. အဃိသတးန့ၣ် မ့ၢ်ပှၤတဂၤလၢကလုာ်ကဖီလီၤဒီးအသးဒီးဂ့ၤမးနီၤ. နမ့ၢ်ကွၢ်ဝဲဒၣ်ဒ်သိးပှၤနီၤလၢ အခိၣ်နူာ်ပတဲတၢ်လၢယီၤစဲးဆၢန့ၣ် ပှၤဒူၣ်န့ၣ် နရ့အီၤမုာ်တပှၢ်လီၤ. ဘၣ်မနုၤဃိလဲၣ် အဝဲသ့ၣ်ထံၣ်တၢ်ဒ်သိးပှၤဖိသၣ်နီၤ ဒီးအသူၣ်ဂ့ၤသးဝါတပှၢ်လီၤ. ဒီးတဲဒၣ် Mary Collins ဝဲအံၤန့ၣ် အဝဲထီၣ်ဝဲဒၣ်ကၠိနာ်က့န့ၣ် ခီဖျိလၢအတၢ်ဒိၣ်ထီၣ်စဲၤခံနီၤ အခိၣ်နူာ်တၢ်ဒိၣ်ထီၣ်စဲၤခံအဃိန့ၣ် အဝဲတဝဲန့ၣ် ထီၣ်ဖျိဝဲဒၣ် public ကၠိတဝဲန့ၣ်တသ့ဘၣ်နီၤ ဘၣ်မၤလိက့ၤဝဲဒၣ်တၢ်လၢဟံၣ်ဒၣ်ဝဲနီၤ ဒီးမၤဖျိက့ၤဝဲဒၣ် high school သ့ၣ်နီၤ လၢ home schooling ဒၣ်ဝဲ. ဘၣ်မနုၤဃိလဲၣ် တဲဒၣ်အဝဲန့ၣ် နီၣ်ဂံၢ်နီၣ်ဒွးသ့ၣ်န့ၣ် မ့ၢ်အါတလၢန့ၣ် အဝဲဂံၢ်ဝဲတဘၣ်လၢၤဘၣ်. ဒ်န့ၣ်အသိးန့ၣ်နီၤ အဟံၣ်တဝဲကျဲသ့ၣ်မတၤသ့ၣ်န့ၣ်နီၤ အဝဲမ့ၢ်ဟးဝဲဒၣ်န့ၣ် ကွၢ်နီၣ်ဝဲတဘၣ်စ့ၢ်ကီးဘၣ်နီၤ. ဒီးတကးဒံးဘၣ်န့ၣ် အဝဲတဝဲန့ၣ်နီၤ နီၣ်ကါတသ့ဘၣ် ခီဖျိလၢအခိၣ်နူာ်တဝဲန့ၣ်နီၤ မၤတၢ်တလၢပှဲၤထီၣ်ဘၣ်မ့ၢ်နီၤ. အဃိသတးန့ၣ် အဝဲထီၣ်ဖျိက့ၤဒၣ်ကၠိလၢဟံၣ်လီၤ. ဘၣ်ဆၣ်ဒီးဖဲလၢအဝဲထီၣ်ကၠိဆၢကတီၢ်န့ၣ် အဝဲပာ်အဲၣ်တီဘၣ်ဝဲဒၣ်ပိာ်ခွါတဂၤနီၤ ပာ်အဲၣ်တီဘၣ်ဝဲဒၣ်ပိာ်ခွါတဂၤဒီး မ့ၢ်ဝဲဒၣ် ပိာ်ခွါလၢအမံၤမ့ၢ်ဝဲဒၣ်လၢ Lavi Pham ဒၣ်ဝဲနီၤ အဝဲအခၢၣ်သးတဂၤအံၤနီၤ အခၢၣ်သးတဂၤအံၤန့ၣ်နီၤ Mary Collins တဝဲန့ၣ် အဝဲပာ်အဲၣ်တီဘၣ်ဝဲဒၣ်နီၤ. ဘၣ်ဆၣ်ဒီးလၢခံဒီးနီၤ အလီၤဖးဝဲဒၣ် ဒီးတၢ်ပိာ်ခွါဝဲန့ၣ်နီၤ က့ၤပာ်အဲၣ်တီက့ၤဝဲဒၣ်တၢ်ပိာ်မုၣ်တဂၤအံၤနီၤ လၢအမံၤမ့ၢ်ဝဲဒၣ် Kelly Lavery နီၤ က့ၤပာ်အဲၣ်တီက့ၤဝဲဒၣ်တၢ်ပိာ်မုၣ်တဂၤအံၤ ဒီးတၢ်စံးဝဲဒၣ်လၢနီၤ Kelly Lavery န့ၣ်နီၤ အမ့ၢ်ဒၣ်ပိာ်မုၣ်တဂၤလၢအဒိၣ်ထီၣ်ဝဲဒၣ်လၢ ဟံၣ်ဖိဃီဖိလၢအမၤသ့အီၣ်ဘၣ်လီၤမ့ၢ်နီၤ. မ့ၢ်ဘၣ်တဲန့ၣ် ဘၣ်ဆၣ်ဒီးနီၤ ပှၤတဂၤအံၤန့ၣ်နီၤ အသကဲးပဝးတဂ့ၤနီတစဲးဘၣ်နီၤ အအီသံနီၤ ဘျီဒ်န့ၣ် အဘၣ်ဝဲဒၣ်လၢပလံးဖီၣ်န့ၣ် တဘျုးဘျီနီၤ လီၤဘၣ်လၢထီပူၤလၢတၢ်မူတၢ်ရၤဆံးဆံးဖိသ့ၣ်တဘျုးဘျီမ့ၢ်နီၤ. ဒီးတဲဝဲဒၣ်နီၤ Lavi တဝဲန့ၣ် ပာ်အဲၣ်တီဝဲဒၣ်တၢ်ပိာ်မုၣ်တဂၤအံၤနီၤ ဒီးတၢ်ပိာ်မုၣ်တဂၤအံၤ Kelly န့ၣ် အကွၢ်ဝဲဒၣ် Mary Collins တမုာ်နီတစဲးဘၣ်နီၤ လီၤဂာ်ဝဲဒၣ်ဒ်သိးအဆါမဲာ်ဝဲဒၣ်အသးက့ၢ်ဝဲဒၣ်အီၤ ဒီးလၢ social media ပူၤ Facebook ပူၤန့ၣ်ဝဲန့ၣ်နီၤ အဝဲ တဲဆါဝဲဒၣ်နီၤ Mary Collins တဝဲ bully ဝဲဒၣ်အီၤ ဒီး share န့ၢ်ဝဲဒၣ် message သ့ၣ်နီၤ တဲဒၣ်လၢ နလၤအၢတဘၢဘၢန့ၣ် မတၤပိာ်ခွါလၢအကွၢ်နၤကဂ့ၤလဲၣ်နီၤ နကြၢးမၤသံလီၤနသးနီၤ နကြၢးထိၣ်လီၤမၢ်နသး နပာ်ဖျါနမဲာ်သးဘ့ၣ်န့ၣ် ဖးဘူးညါနီၤ နဒိၣ်ပိာ်မုၣ်ဒီးနခိၣ်နူာ်တလၢတပှဲၤက့ဘၣ်နီၤ နဒိၣ်တၢ်ဒီးလၤအၢလၤဃးနီၤ အဝဲတဲဆါဝဲဒၣ် Mary Collins ဒ်န့ၣ်နီၤ Mary Collins အီၤဒ်န့ၣ် အမိၢ်ပၢ်သ့ၣ်တသ့ၣ်ညါဘၣ်နီၤ အဝဲအိၣ်ဝဲဒၣ်ဒီးအဖံမ့ၢ်နီၤ အဖံတဝဲန့ၣ်နီၤ ကွၢ်ဒိၣ်ထီၣ်ဝဲဒၣ်အီၤဒီးအဝဲ ဖံကွၢ်ထွဲအီၤဒီးအိၣ်ဝဲဒၣ်ဒီးအဖံအဃိန့ၣ် အဖံတဝဲန့ၣ် တသ့ၣ်ညါဝဲဒၣ်လၢအလံၤမုၣ်တဝဲန့ၣ်နီၤ ဘၣ်တၢ် bully အီၤလၢ social media ပူၤဘၣ်. ဘၣ်ဆၣ်ဒီးနီၤ တဲဒၣ်လၢ Kelly တဝဲန့ၣ်နီၤ အ bully ဝဲဒၣ် Mary Collins တပျၢ်ဝဲန့ၣ် အပတုာ်နီၤ အပတုာ်ဝဲဒၣ်န့ၣ်နီၤ အစးထီၣ်မၤဝဲဒၣ် မၤကဲမၤဒီသကိးက့ၤအသးလၢ Mary Collins နီၤ စးထီၣ်ဒ်သိး တဲသကိးဝဲဒၣ်တၢ်အီၤ ဒီးအဝဲန့ၣ်ပာ်မၤဝဲဒၣ်အသးဒ်သိးအကဲဝဲဒၣ်အသကိးနီၤ အရ့ဒီးအမုၣ်နီၤ ကကဲန့ၢ်ဝဲဒၣ်အသကိးကၢ်န့ၣ်သ့ၣ်နီၤ ဒီးတဲဝဲဒၣ်တၢ်မုာ်ကၢ်န့ၣ်မ့ၢ်နီၤ လၢ တဘျုးလါတီၢ်ပူၤကၢ်န့ၣ်နီၤ ဒီး တနံၤန့ၣ်နီၤ မ့ၢ်ဝဲဒၣ်လၢ လါမးရှးနီၤ 28 သီ 2020 ဖဲန့ၣ်ဒၣ်ဝဲန့ၣ်နီၤ ဘၣ်လၢ COVID-19 နီၤ အဝဲန့ၣ် lockdown ဖဲန့ၣ်ဒီးအမဲရကၤပူၤန့ၣ် ဖဲန့ၣ်ဆၢကတီၢ်န့ၣ် ပှၤသံဝဲဒၣ်အါကတၢၢ်လီၤ အါကတၢၢ်ဝဲဒၣ်နီၤ ထိၣ်တြီၤဒီးဟီၣ်ခိၣ်ချၢထံကီၢ်ဂၤသ့ၣ်တဖၣ်ဒီး ပှၤသးစၢ်သ့ၣ်တဖၣ်န့ၣ်နီၤ အဝဲသ့ၣ် lockdown ဒီးဘၣ်အိၣ်လၢဟံၣ်ဃီဒီး သ့ၣ်နီၣ်ဘၣ်သမူသကိးနီၤ အဲၣ်ဒိး socialize အဲၣ်ဒိးဟးလၢတၢ်ချၢလဲၤထံၣ်လိာ်ဒီးသကိးနီၤ ဒီးဖဲန့ၣ် Mary Collins စ့ၢ်ကီးန့ၣ်နီၤ အဝဲအဲၣ်ဒိးလဲၤဟးလၢသမူသကိးအိၣ်က့နီၤ ဒီးတဲဒၣ် Kelly ဒၣ်ဝဲန့ၣ်နီၤ တဲဒၣ် Mary Collins မ့ၢ် နကဟဲအိၣ်ကိးသးဧါနီၤ သးကဆှၢန့ၢ်နၤ Uber နီၤ လၢနကဟဲအိၣ်ကိးသး ဒီးဖဲန့ၣ်ဆၢကတီၢ်န့ၣ် Mary Collins ဒၣ်ဝဲန့ၣ် ပာ်အဲၣ်တီဝဲဒၣ် တၢ်ပိာ်ခွါတဂၤဃီလၢအဝဲန့ၣ်အခၢၣ်သးတဂၤအံၤနီၤ လၢအမ့ၢ်ဒၣ် Lavi Fan ဒၣ်ဝဲ ဒီးပာ်အဲၣ်တီလိာ်သးဒီးအိၣ်ဝဲဒၣ်လၢ apartment တပူၤဃီဒၣ်ဝဲနီၤ ဒီးအိၣ်ဝဲဒၣ်တပူၤဃီ ဒီး ကွဲမုာ်ဝဲဒၣ်နီၤ text ဝဲဒၣ် Mary Collins ဒီးတဲဒၣ်မ့ၢ်နီၤ ဟဲအိၣ်ကိးပှၤ ဟဲ party ဒီးပှၤနီၤ ဒီးတကးဒံးဘၣ်န့ၣ် တဲဒၣ်အီၤမ့ၢ်နီၤ ပကပှ့ၤဒုးအီၣ်နၤ sushi မ့ၢ်နီၤ တၢ်ပိာ်မုၣ်ဖိဝဲန့ၣ် အဝဲအီၣ် sushi ဘဲမ့ၢ်နီၤ အဃိသတးန့ၣ် တဲဒၣ်လၢ ပကပှ့ၤဒုးအီၣ်နၤ sushi က့နီၤ ဒီး Mary Collins န့ၣ်နီၤ အဝဲဒၣ်အသးလီၤဖိသးလီၤနီၤ ဘျီဒ်န့ၣ် အဘၣ်သးဟးတၢ်ချၢက့ဒီး ဆိကမိၣ်ဝဲဒၣ် အိၣ်ဒီးယသကိးသ့ၣ်တဖၣ်မၢယလဲၤအိၣ်ကိးညါနီၤ ဒီးပကလဲၤမံသကိး ပကကွၢ်တၢ်ဂီၤမူ ပကအီဝဲဒၣ် sushi နီၤ ဒီးပကတဲနံၤတၢ်ဒ်အံၤသ့ၣ်မ့ၢ်နီၤ ဒ်အဝဲန့ၣ်ပိာ်မုၣ်ဖိအလုၢ်အလၢ်အသိးယါ ဒီးအဝဲအခိၣ်နူာ်န့ၣ်လီၤဂာ်ဒ်သိးလီၤပှၤ 14 နံၣ် 15 နံၣ်လီၤနီၤ ဒီးအဝဲဆိကမိၣ်ဝဲဒၣ်ကန့ၣ်ဒီး အတဲပျးဝဲဒၣ်အဖံမ့ၢ်နီၤ အကလဲၤအိၣ်ကိးဝဲဒၣ်အသကိး ဒီးအဖံန့ၣ်တအဲၣ်ဘၣ်နီၤ အဖံန့ၣ်တအဲၣ်ဒိးလၢအဝဲလဲၤဘၣ် အဖံတဲအီၤလဲၤတဂ့ၤမ့ၢ်နီၤ ဒီးတဲဒၣ်လၢနီၤ သးတဟးဖးယံာ်လံမ့ၢ်နီၤ အိၣ်လၢဟံၣ်ဖးယံာ်လံဒီး Kelly ဒၣ်ဝဲဒီးအသကိးသ့ၣ်တဖၣ်န့ၣ်နီၤ မၢလဲၤအိၣ်ကိးအဃိန့ၣ်နီၤ အဝဲကလဲၤဝဲဒၣ်နီၤ ဒီးတုၤလၢဟါလီၤခီန့ၣ်နီၤ Kelly ဒၣ်ဝဲန့ၣ်နီၤ ဆှၢန့ၢ်ဝဲဒၣ် Mary Collins Uber မ့ၢ်နီၤ ဒီး Mary Collins န့ၣ် အဝဲနီၣ်ကါတသ့ဘၣ်မ့ၢ်နီၤ ခီဖျိလၢအခိၣ်နူာ်ဒၣ်ဝဲန့ၣ် တလၢတပှဲၤဘၣ်အဃိန့ၣ် ဘၣ်ဆၣ်ဒီးအဝဲမ့ၢ်ပှၤဒၣ်လၢအသူၣ်ဖှံသးညီဒီးရ့တံၤရ့သကိးသ့လီၤမ့ၢ် ဒီးဖဲန့ၣ် Uber ဟဲဝဲန့ၣ်န့ၣ် အဝဲအဖံဒၣ်ဝဲန့ၣ်နီၤ တြီဒံးအီၤဒ်အဖံဒၣ်ဝဲတဲအီၤမ့ၢ် လဲၤတဂ့ၤမ့ၢ်နီၤ သးတစ့ဆၣ်နၤဘၣ်မ့ၢ် ဘၣ်ဆၣ်ဒီး Mary Collins န့ၣ်နီၤ အဝဲဘၣ်သးလဲၤဒိၣ်တလၢအီၤဒီး အဝဲလဲၤနီၤ အဖံအီၤဒ်န့ၣ် ကွၢ်ထွဲဝဲဒၣ် Uber တခိၣ်န့ၣ် ဟးထီၣ်နီၤ အလံၤမုၣ်နုာ်လီၤလၢ Uber အိၣ်ဒီး Uber တခိၣ်န့ၣ် ဟးထီၣ်ဒီး အဖံန့ၣ် အသးဃၢနီၤ လီၤဂာ်လၢအသူၣ်ဃၢသးဃၢတဝဲနီၤ အသးတမုာ်ဂ့ၤဆိရၣ်ဘၣ် ဒီးအဝဲကလဲၤမံတ့ၢ်ဝဲဒ်န့ၣ်မ့ၢ်နီၤ ကဲဒၣ် sleep over နီၤ ကလဲၤမံတ့ၢ်ဝဲဒၣ်ကန့ၣ် ဒီးတုၤလၢအဂီၤခီန့ၣ် ကမ့ၢ်ဒၣ် 7 နၣ်ရံၣ်ဖဲန့ၣ်န့ၣ်နီၤ Mary Collins အဖံဒၣ်ဝဲန့ၣ် ကိးဝဲဒၣ်အ phone နီၤ ကိးဝဲဒၣ်လဲၤလိာ်အီၤန့ၣ် phone န့ၣ်တဟူဘၣ်နီၤ ဒီးတၢ်လၢ phone န့ၣ် ပှၤမ့ၢ်ပံးဃာ်အကလုၢ်န့ၣ် အဝဲလဲၤဝဲဒၣ်လၢ voice mail တဘျီဃီလီၤမ့ၢ်ဧါနီၤ ဒီး Mary Collins န့ၣ်နီၤ ဒ်သိးပှၤမ့ၢ်ပံးသံဃာ် phone န့ၣ် နမ့ၢ်ကိးန့ၣ် လဲၤနုာ်လၢ voice mail ဒီး အဖံကိးဝဲဒၣ်န့ၣ် လဲၤနုာ်ဝဲဒၣ်လၢ voice mail တဘျီဃီလီၤနီၤ ဖဲန့ၣ်န့ၣ် အဖံန့ၣ်သူၣ်ကိၢ်သးဂီၤတၢ်နီၤ ဒီးတဲပျးဝဲဒၣ် Mary Collins အမုၢ်ဂၤမ့ၢ်နီၤ တဲဒၣ်လၢ မနၤကၢၢ်နဖိဒိၣ်တဝဲန့ၣ် တဲလၢကလဲၤမံဒီးအသကိးမုၣ် Kelly Lavery အဟံၣ်ဒၣ်ဝဲနီၤ လၢ apartment ဒၣ်ဝဲနီၤ ဒီးတုၤလၢမုၢ်ဝါလံန့ၣ်နီၤ တဟဲက့ၤပၢၢ်ထီၣ်ဘၣ် မဲာ်ညါကိးဝဲဒၣ် phone န့ၣ်တဟူဘၣ် ဒီးဖဲန့ၣ်န့ၣ် Mary Collins အမုၢ်ဂၤတဝဲန့ၣ် text ဝဲဒၣ်တၢ်ပိာ်မုၣ်ဂၤအံၤနီၤ text ဝဲဒၣ်အီၤဒီးတဲဝဲဒၣ်နီၤ Kelly နီၤ Mary အိၣ်ဝဲဒၣ်ဖဲန့ၣ်ဧါ မၢဟဲက့ၤမ့ၢ်နီၤ ကဲဒၣ်ဟံၣ်ဖိဃီဖိဂ့ၤဂီၤအူနီၤ emergency နီၤ အဃိသတးန့ၣ် မၢဒၣ်အကိးကဒါက့ၤဒၣ် phone ခဲအံၤတဘျီဃီနီၤ ဘၣ်ဆၣ်ဒီး တၢ်ပိာ်မုၣ်တဂၤအံၤတ text အီၤနီတမံၤစ့ၢ်ဘၣ် တတဲနီတမံၤစ့ၢ်ဘၣ်နီၤ ဒီး ဘၣ်ဆၣ်ဒီးနီၤ တဲဒၣ်လၢတၢ်တဟါနီၤ လၢအဝဲန့ၣ် 28 သီ လါမၢ်ၡး 28 သီဟါ ဖဲလၢ Mary ဒၣ်ဝဲလဲၤဝဲဒၣ်လၢအဝဲသ့ၣ် apartment န့ၣ်နီၤ တၢ်ပိာ်ခွါတဝဲနီၤ, စံးတၢ်န့ၣ် Kelly အတဲတီတဝဲနီၤ, လၢအဝဲန့ၣ် အတၢ်ခၢၣ်သးတဂၤနီၤ, ခိၣ်သးဃံဆူၣ် ဃိးသးကုတဂၤအံၤနီၤ, အဝဲဒီး Kelly နီၤ, တၢ်ပိာ်မုၣ် Kelly ဒီး Mary ဒၣ်ဝဲန့ၣ်နီၤ, အဝဲဒိဝဲဒၣ် video န့ၣ်နီၤ, video ပူၤဖျါဝဲဒၣ်အဝဲသၢဂၤ ဒီးကဲဒၣ်ဒ်သိးလၢ apartment ပူၤနီၤ, apartment hallway ပူၤ ဒီးဟဲက့ၤပိာ်လိာ်သးခံသၢဂၤ ဒီးအဝဲကၠီၣ်ဃာ်ဝဲဒၣ် sushi နီၤ, take out sushi ဒ်န့ၣ်နီၤ, လီၤဂာ်လၢအမဲာ်နံၤမဲာ်အ့ဒီးအသးဖှံလီၤမ့ၢ်နီၤ, ဒီးတၢ်ဝဲန့ၣ်ကဲထီၣ်ဝဲဒၣ်လၢတချုးဒ်လၢ Mary ဒၣ်ဝဲလဲၤနုာ်လၢအဝဲသ့ၣ် apartment ပူၤဒံးဘၣ်နီၤ, ဒီးအဝဲ post လီၤဝဲဒၣ် video တခါန့ၣ်လၢ social media ပူၤမ့ၢ်နီၤ, post လီၤဝဲဒၣ်လၢ Instagram ပူၤဒ်န့ၣ်သ့ၣ်, ဒီး Mary အဖံတဝဲန့ၣ်နီၤ, ဒီးမုၢ်ဂၤတဝဲန့ၣ် ကိးဝဲဒၣ် Mary တန့ၢ်ဘၣ်နီၤ, တဃူဘၣ်, ဘၣ်ဆၣ်ဒီးထံၣ်ဒၣ် video တခါဒီး အဝဲ ပကတဲဒ်လဲၣ်နီၤ, အပာ်မုာ်ထီၣ်ဝဲဒၣ်အသးတစဲးဖိနီၤ, ဆိကမိၣ်အီၤ အဝဲန့ၣ် အတဘၣ်ကြီကီတၢ်နီတမံၤဘၣ်အံၤနီၤ, ဘၣ်ဆၣ်ဒီးတုၤလၢအဝဲန့ၣ် မုၢ်ဟါတဝဲလံန့ၣ်နီၤ, Mary Collins တဝဲတဟဲက့ၤပၢၢ်ထီၣ်ဘၣ်နီၤ, ဖဲန့ၣ်န့ၣ် အဖံဒီးအမုၢ်ဂၤတဝဲန့ၣ် လဲၤဝဲဒၣ်လၢနီၤ, တၢ်ပိာ်မုၣ်ဝဲအံၤ apartment တဝဲနီၤ, ဒီးလဲၤသံကွၢ်ဒၣ်မ့ၢ်နီၤ, အဝဲန့ၣ် Mary အိၣ်ဖဲလဲၣ်နီၤ, ဘၣ်မနုၤဃိတဟဲက့ၤလဲၣ်နီၤ, ဒီးအဝဲသ့ၣ်ဘၣ်ကိၢ်ဘၣ်ဂီၤနီၤ, ဒီးပှၤဒူၣ်န့ၣ်တဲဒၣ်လၢအတသ့ၣ်ညါဘၣ်, တဲဒၣ်လၢ Mary ဒၣ်ဝဲန့ၣ် အလဲၤ party ဒီးတၢ်ပိာ်ခွါလၢအဂၤတဂၤနီၤ, လၢအမံၤမ့ၢ်ဒၣ် Jimmy နီၤ, လၢအဝဲန့ၣ် လၢအံၤနီၤ, Jimmy Salerno နီၤ, တဲဝဲဒၣ်တၢ်လဲၤ party ဒီးပှၤတဂၤန့ၣ်နီၤ, ဒီးအတဟဲက့ၤဘၣ်နီၤ, ဒီးအဖံတဝဲန့ၣ်နီၤ တနာ်ဘၣ်ဒီး အမုၢ်ဂၤန့ၣ် တနာ်ဝဲဒၣ် တဲဝဲဒၣ်မ့ၢ်နီၤ, သးကလဲၤနုာ်လၢန apartment သးကဃုစၢ်ကွၢ်မ့ၢ်နီၤ, ဒီးဖဲန့ၣ်န့ၣ်နီၤ Kelly တဝဲနီၤ, ဒီးအတဲတီတဝဲန့ၣ်နီၤ, တဲဒၣ်လဲၤနုာ်သၢ လဲၤနုာ်ဃုသၢနီၤ, ဒီးအဝဲသ့ၣ်လဲၤနုာ်ကွၢ်ဝဲဒၣ်ဒီးတထံၣ်အနီတမံၤဘၣ်, နာ်က့သ့ၣ်မ့မ့ၢ်ဒၣ်လၢအဝဲသ့ၣ်အဒၢးခါအီၤဒ်န့ၣ်နီၤ, တပျဲလဲၤနုာ်ဝဲဘၣ်, အဝဲဃုလၢတၢ်ဟးလီၢ်ပူၤသ့ၣ်ဒီးဘျီၣ်ပူၤသ့ၣ်ဒ်န့ၣ်လီၤ, ဒီးကိးဝဲဒၣ် Mary Mary နီၤ, ဒီးပှၤတကိးဆၢနီတဂၤစ့ၢ်ဘၣ်နီၤ, ဒီးဖဲန့ၣ်န့ၣ် အဝဲသ့ၣ်ကိးဝဲဒၣ် 911 နီၤ, ကိးဝဲဒၣ်ပလံးဒီး report ထီၣ်ဝဲဒၣ်လၢနီၤ Mary ဟးလီၤမၢ်ဝဲဒၣ်နီၤ, ဘၣ်ဆၣ်ဒီးပလံးအီၤဒ်န့ၣ် တဲဝဲဒၣ်အီၤလၢ တဲဒၣ်နကဘၣ်ဟဲဝဲဒၣ်လၢပလံးရူၢ်ဒီး နကဘၣ်မၤပှဲၤဝဲဒၣ် report နီၤ, လၢအဝဲန့ၣ် Mary ဟးလီၤမၢ်ဝဲဒၣ်, ဒီးအဝဲလဲၤလီၤလၢ အဖံန့ၣ်လဲၤဝဲဒၣ်လၢပလံးရူၢ်နီၤ, ဒီးမၤပှဲၤဝဲဒၣ် report နီၤ, ဘၣ်ဆၣ်ဒီးတၢ်တနံၤန့ၣ် ပလံးတဲဒၣ်လၢနီၤ, ပလံးသ့ၣ်န့ၣ်တလဲၤဘၣ်, တဲဒၣ်လၢတဟဲဃုဝဲဒၣ် Mary Collins ဘၣ်, တဲဒၣ်လၢတမ့ၢ်လၢအကလီၤမၢ်ဘၣ်မ့ၢ်နီၤ, အါစုအဘျီန့ၣ် ပှၤသးစၢ်သ့ၣ်န့ၣ် ဟး party သ့ၣ်မတၤသ့ၣ်ဒီး တသီခံသီန့ၣ် ဟဲက့ၤလီၤမ့ၢ်နီၤ, ဒီးပလံးတလဲၤဃုကၠီၤဘၣ် ဖဲန့ၣ်န့ၣ်နီၤ, Mary Collins အဖံတဝဲန့ၣ်နီၤ သူၣ်ကိၢ်သးဂီၤတၢ်ဒီး မုၢ်ဂၤသ့ၣ်န့ၣ် သူၣ်ကိၢ်သးဂီၤတၢ်ဒီး ဆူညါတနံၤန့ၣ်နီၤ အဝဲသ့ၣ်လဲၤခိးကဒါက့ၤဝဲဒၣ်လၢနီၤ တၢ်ပိာ်မုၣ်ဂၤအ apartment နီၤ, ဒီနံၤဒီး ဆိကမိၣ်ဒၣ်လၢပလံးကဟဲနီၤ, ပလံးတဟဲဘၣ်ဒီး အဝဲကိးဝဲဒၣ် phone နီၤ, ဒီးပလံးန့ၣ်တဲဝဲဒၣ်လၢ အိၣ်နီၤ ကိးဝဲဒၣ် 911 မ့ၢ်နီၤ, ပလံးတဂၤလၢ အမူဒါလီၤဘၣ်ဝဲလၢ တၢ်မူဝဲန့ၣ် အတချုးဘၣ်နီၤ, ဒီးအဝဲသ့ၣ်ကိးဝဲဒၣ် 911 ဒီးပလံးဟဲနီၤ, လၢလီၢ်ခံနီၤ တသီသ့ၣ်နီၤ တၢ်ကဲထီၣ်သးလၢအဝဲန့ၣ် 28 သီဟါမ့ၢ်ဧါနီၤ, လါမးရှး 28 သီဒီး လံာ်မုၢ်တဟဲက့ၤဘၣ်နီၤ, တုၤလၢ 29 သီအသီ 10 လံဒၣ်လဲာ်န့ၣ်နီၤ, ပှၤတဟးဃုစၢၤအီၤဘၣ်ဒီး ပှၤပလံးဒၣ်လဲာ်န့ၣ်နီၤ တဟဲဃုစၢၤအီၤဒီးတမၤနီတမံၤဘၣ်နီၤ, ဒီးတုၤဝဲဒၣ်လၢအဝဲန့ၣ် လါအ့ဖြ့ၣ်ထီၣ် 1 သီတဝဲဖဲန့ၣ်န့ၣ် လါအ့ဖြ့ၣ်ထီၣ် 1 သီတဝဲဖဲန့ၣ်န့ၣ်နီၤ ပလံးဟဲဝဲဒၣ် ဒီးပလံးလဲၤနုာ်ဃုဝဲဒၣ်လၢ ပှၤ Kelly နီၤ, Kelly ဒီးအတဲာ်တီသ့ၣ် apartment ပူၤနီၤ, လဲၤနုာ်ဃုဝဲဒၣ် ဘၣ်ဆၣ်ဒီး တထံၣ်ဝဲဒၣ်တၢ်နီတမံၤဘၣ်နီၤ, ဘၣ်မနုၤဃိလဲၣ် နကဲပလံးန့ၣ် နမ့ၢ်လဲၤဃုတၢ်လၢပှၤဟံၣ်န့ၣ် warrant နီၤ, လံာ်ဖီၣ်ပျဲသ့ၣ် လံာ်ဃုတၢ်ပျဲမ့ၢ်တပာ်ဘၣ်အီၤဒ်န့ၣ်နီၤ, ပှၤဟံၣ်ကစၢ်မ့ၢ်မၢနလဲၤဃုမး နလဲၤဃုသ့, ဒီးဟံၣ်ကစၢ်မ့ၢ်တဲနၤလၢတဘၣ်ဃုတၢ်လီၢ်တၢ်လီၢ်ဝဲန့ၣ်ဝဲန့ၣ်တဂ့ၤအီၤဒ်န့ၣ် နဃုတသ့စ့ၢ်ကီးဘၣ်နီၤ, အကဲပလံးဒၣ်လဲာ်န့ၣ် အဃိန့ၣ်တၢ်ဘျၢတခါနီၤ, ဒီးပလံးတဝဲန့ၣ်နီၤ လဲၤဃုဝဲဒၣ်ဒီးဖဲန့ၣ်န့ၣ်နီၤ ဃုဝဲဒၣ်ဒီးတထံၣ်ဝဲဒၣ်ဘၣ် ဒီးဟဲက့ၤဒီးတဲဝဲဒၣ်, တဲဒၣ် Mary Collins အဖံ သးတဲလံနၤလံ နလံာ်မုၢ်န့ၣ် တအိၣ်ဖဲန့ၣ်ဘၣ်နီၤ, ဘၣ်ဆၣ်ဒီးနီၤ Mary Collins အဖံဒီးအမုၢ်ဂၤန့ၣ် တနာ်ဝဲဒၣ်ဘၣ်နီၤ, ဒီးအဝဲသ့ၣ်လဲၤဃ့ကွၢ်ဝဲဒၣ် video surveillance နီၤ CCTV လၢ apartment ဝဲအကစၢ်အိၣ်နီၤ, ဒီးဖဲန့ၣ် apartment အကစၢ်စ့ၢ်ကီးန့ၣ် တဲဒၣ် နလိၣ်ဘၣ်ဝဲဒၣ်ပလံးအလံာ်ဒ်ဒ်ဘၣ်နီၤ, ဒီးအဝဲသ့ၣ်န့ၣ်နီၤ တၢ်ကီတၢ်ခဲဘၣ်နီၤ လၢအံၤန့ၣ် ဃုဝဲဒၣ်လံာ်မုၢ်တဘၣ်ဘၣ်, ဒီးဖဲန့ၣ်န့ၣ် Mary Collins အသကိးသ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ် search party နီၤ, ဃုဝဲဒၣ်အီၤမ့ၢ်ဂ့ၤဒီး investigate ဝဲဒၣ်လၢ online မ့ၢ်ဂ့ၤနီၤ, ဒီးဖဲန့ၣ်န့ၣ် အသကိးအကျါတဂၤန့ၣ်နီၤ ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢနီၤ, တၢ်ပိာ်ခွါလၢအကဲဒၣ် James Salerno တဝဲတဲဒၣ်လၢ Mary Collins တဝဲန့ၣ် ဘၣ်တၢ်မၤသံဝဲဒၣ်လၢ apartment ပူၤ ဒီးဘၣ်တၢ်ထူတလံၤဃာ်ဝဲဒၣ်လၢ carpet မ့ၢ်နီၤ, carpet ဒီးတၢ်ကဒွဲၣ်အူဝဲဒၣ်အီၤနီၤ, ဒီးဖဲန့ၣ်န့ၣ် အဝဲသ့ၣ်လဲၤတဲပျးဒၣ်လၢပလံးလံနီၤ, ပလံးလံဒၣ်လဲာ်န့ၣ်နီၤ, ပလံးန့ၣ်နီၤ ဟဲဃုဝဲဒၣ်တၢ်ခံဝီတဝီနီၤ, ဖဲန့ၣ်န့ၣ် အဝဲသ့ၣ်မၤန့ၢ်ဝဲဒၣ် search warrant နီၤ. ခံဝီတဝီမးန့ၣ်နီၤ အဝဲသ့ၣ်ဟဲဃုဝဲဒၣ်လၢပှၤဟံၣ်တဖျၢၣ်န့ၣ်နီၤ. ဒီးဖဲန့ၣ်န့ၣ် တုၤဝဲဒၣ်လၢလါအ့ဖြ့ၣ် ထီၣ်ဝဲဒၣ် 4 5 သီလံမ့ၢ်နီၤ. ဖဲန့ၣ်မးန့ၣ်နီၤ ပလံးသ့ၣ်ဟဲဃုစၢၤဝဲဒၣ် လဲၤဃုကဒါက့ၤဝဲဒၣ် ဟံၣ်ဖျၢၣ်န့ၣ် အသီတဘျီဒ်န့ၣ်နီၤ. တဘျီညါအံၤန့ၣ်နီၤ ထံၣ်ဝဲဒၣ်လၢအဝဲန့ၣ် carpet နီၤ, carpet အပူၤတဝဲန့ၣ် ပှၤထုတလံာ်ဃာ်ဝဲဒၣ် Mary နီၤ, ပှၤထုတလံာ်ဃာ်ဝဲဒၣ် Mary Collins ဒီး carpet တဘိန့ၣ်နီၤ အခီၣ်ထံးန့ၣ် ပလံးဟဲဃုဝဲဒီးနီၤ အလဲၤကၠီထီၣ်ဘၣ်ဝဲဒၣ် carpet န့ၣ်ဒ် နာ်က့ တသ့ၣ်ညါဝဲနီၤ, ပှၤသံကွၢ်ဒီး carpet ဒီး ပှၤမ့ၢ်အိၣ်လၢအပူၤဒီးနကၠီထီၣ်ဒီး ကဃၢလီၤမ့ၢ်ဧါ နတသ့ၣ်ညါဘၣ်ဘၣ်လဲၣ်နီၤ. ဒီးညီနုၢ်န့ၣ် တၢ်လၢ carpet သ့ၣ်န့ၣ် အဃၢဒိၣ်မး carpet တနီၤန့ၣ် ယ carpet လၢယပှ့ၤသ့ၣ်န့ၣ် တနီၤန့ၣ် ယကၠီထီၣ်ဒ်မးတန့ၢ်ဘၣ်မ့ၢ်နီၤ. အဃိသတးန့ၣ် ပလံးသ့ၣ်အီၤဒ်န့ၣ်နီၤ တဲဒၣ်လၢ carpet တထုန့ၣ်နီၤ တၢ်ထူဃာ်ဝဲဒၣ်မူမူနီၢ်နီၢ် ဒိၣ်တကးဒံးဘၣ်နီၤ Mary Collins ဝဲအံၤန့ၣ်နီၤ တၢ်ဘိးဃာ်ဝဲဒၣ်အီၤနီၤ တၢ်ထူဃာ်ဝဲဒၣ်အီၤဃံဃံနီၤ လၢ carpet ဝဲန့ၣ်အပူၤနီၤ duct tape နီၤ, duct tape န့ၣ် အကဲဒၣ် tape တီၢ်တခါန့ၣ်ယါနီၤ, တၢ်ဘိးဃာ်ဝဲဒၣ်လၢ duct tape တခါန့ၣ် ဃံဃံတဝဲ ဒီးလၢ carpet ဝဲန့ၣ်အပူၤန့ၣ်နီၤ တၢ်ဘိးဃာ်ဝဲဒၣ်လၢ တဲာ်ဒၢလၢအကဲဝဲဒၣ် တၢ်ကမှံၤတဲာ်တဝဲန့ၣ် တကထၢစ့ၢ်ကီးနီၤ, တၢ်ဘိးဃာ်ဝဲဒၣ်လၢတၢ်ကမှံၤတဲာ်တကထၢမ့ၢ်ဝံၤန့ၣ် တၢ် tape ဃာ်ဝဲဒၣ်ဃံဃံနီၤ, ဒီးထၢနုာ်ဝဲဒၣ်လၢ carpet ဝဲန့ၣ်အပူၤဒီး ထူတလံာ်ဝဲဒၣ် carpet ဝဲန့ၣ် ဒီးလၢအဟံၣ်တဝဲန့ၣ်နီၤ မၤနၢမူဝဲဒၣ်တၢ်မ့ၢ်နီၤ. အဃိသတးန့ၣ် Mary Collins သံအိၣ်ပှဲၤသီလံလဲၣ်, ဟါလီၤမၢ်အိၣ်ပှဲၤသီလံလဲၣ်နီၤ, စးထီၣ်ဝဲဒၣ်လၢလါမၤရှး 28 မ့ၢ်နီၤ, 28, 29, 30, 31 နီၤ, တသီ ခံသီ သၢသီ လွံၢ်သီ ယဲၢ်သီနီၤ, ဃိးသီနီၤ, ဃိးသီ ခွံသီ မ့ၢ်ဘၣ်တဲန့ၣ် ဃိးသီထဲန့ၣ်မးန့ၣ်နီၤ ပှၤထံၣ်န့ၢ်က့ၤဝဲဒၣ်အီၤနီၤ, ဒီးအအုၣ်သံကျါသံထီၣ်လံမ့ၢ်ဧါ ဘၣ်ဆၣ်ဒီးပှၤထူတံၢ်ဃာ်ဝဲဒၣ်မူနီၤနီၤ, ဒီး အလီၤသးကညီၤညါနီၤ ပှၤထူတံၢ်ဃာ်ဒီးဖဲန့ၣ်န့ၣ်နီၤ ပလံးတဝဲထံၣ်ဝဲဒၣ် ဖဲန့ၣ်တဘျီဃီန့ၣ်နီၤ ပလံးတဝဲန့ၣ်နီၤ ဖီၣ်ဝဲဒၣ်ပှၤသၢဂၤအံၤနီၤ, ဖီၣ်ဝဲဒၣ်ပှၤသၢဂၤအံၤ, အဝဲန့ၣ် Kelly Lavy ဒၣ်ဝဲနီၤ, အဝဲတဝဲန့ၣ်နီၤ မ့ၢ်ဝဲဒၣ်ပှၤတဂၤလၢ အဖီၣ်ပျံၤလၢတၢ်မၤသံဝဲအံၤနီၤ, ဒီးအဝဲအတဲာ်တီလၢအမ့ၢ်ဝဲဒၣ် Lavy fan ဟီဒ်န့ၣ်နီၤ, မ့ၢ်ဝဲဒၣ်ပှၤတဂၤလၢနီၤ အမၤစၢၤဝဲဒၣ်လၢတၢ်သံ အမၤသံဝဲဒၣ်တၢ်က့နီၤ တကးဒံးဘၣ်န့ၣ်နီၤ ပာ်ခူသူၣ်ဝဲဒၣ်တၢ်အုၣ်ကီၤနီၤ, ဒီးအသကိးခွါလၢအမ့ၢ်ဒၣ် James Salerno အီၤဒ်န့ၣ်နီၤ မၤသံတၢ်က့နီၤ ဘျီဒ်န့ၣ် တပာ်ဖျါထီၣ်စ့ၢ်ကီးဘၣ်နီၤ, ဒီးပှၤသၢဂၤအံၤန့ၣ်နီၤ အမၤသံဝဲဒၣ် Mary Collins, ဒီးဘၣ်မနုၤဃိအမၤသံဝဲဒၣ်အီၤလဲၣ်. ပှၤတဂၤအံၤန့ၣ်နီၤ ပှၤလၢအတၢ်ကမၣ်တအိၣ်နီတမံၤဘၣ် အသးအီၤဒီးလီၤဖိသးလီၤနီၤ, ဆိကမိၣ်ဝဲဒၣ်လၢအသကိးသ့ၣ်တဖၣ်အံၤ အဲၣ်ဘၣ်အီၤဒီး အဲၣ်ဒိး hang out နီၤ, အဲၣ်ဒိး ပကတဲတၢ်လဲၣ် သူတၢ်ဆၢကတီၢ်ဒီးအီၤနီၤ, အဃိသတးန့ၣ်လဲၤဝဲနီၤ, ဘၣ်ဆၣ်ဒီးတဲဒၣ်လၢဒ်သိး video လၢအဝဲပှၤသၢဂၤအံၤ post လီၤဝဲဒၣ်နီၤ, လၢ တချုးဒ်လၢအမၤသံဝဲဒၣ် Mary Collins ဘၣ်နီၤ, post လီၤဝဲဒၣ်ဝံၤလီၢ်ခံန့ၣ် Mary Collins တဝဲလဲၤနုာ်ဝဲဒၣ်လၢအဝဲသ့ၣ် apartment ပူၤအီၤဒ်န့ၣ်နီၤ, တဲဝဲဒၣ်နီၤ အစးထီၣ်မၤဒၢၣ်ဝဲဒၣ်အီၤ, မၤဒၢၣ်ဝဲဒၣ်အီၤ မ့ၢ်ဝံၤန့ၣ်နီၤ ပကတဲတၢ်လဲၣ် ထၢနုာ်ဝဲဒၣ်အီၤလၢ တီၢ်ဝဲဒၣ်အီၤနီၤ, မ့ၢ်ဝံၤမၤဒၢၣ်ဝဲဒၣ်အီၤဒီးထၢနုာ်ဝဲဒၣ်အီၤလၢတၢ်လုၢ်ထံနီၤ, အဝဲန့ၣ် bathtub နီၤ, အမဲရကၤန့ၣ် အိၣ်န့ၣ် ပှၤလုၢ်ထံအဝဲန့ၣ် တၢ်တကျိၤတခါန့ၣ်နီၤ, ထၢနုာ်ဝဲဒၣ်အီၤလၢ bathtub ပူၤ, မ့ၢ်ဝံၤန့ၣ်နီၤ ပှၤသၢဂၤတဝဲအံၤနီၤ, ပှၤသၢဂၤတဝဲအံၤန့ၣ်နီၤ ဟံးန့ၢ်ဝဲဒၣ်ဒီနီၤ, ဒီးဆဲးဝဲဒၣ်တၢ်ပိာ်မုၣ်ဝဲအံၤနီၤ, ဆဲးဝဲဒၣ်အီၤ မၤတရီတပါဝဲဒၣ်အီၤနီၤ, ဒီးမၤဒၢၣ်ဝဲဒၣ်, ဒီးဆဲးပသံဝဲဒၣ်လၢဒီန့ၣ်နီၤ, အထံၣ်န့ၣ် 133 ထံၣ်ညါ, ဆဲးဝဲဒၣ်အီၤဒီးပာ်ဝဲဒၣ်အီၤဖဲန့ၣ် ပာ်သွံၣ်လီၤဝဲဒၣ်အီၤတုၤလၢအသံနီၤ, ဒီးတုၤမ့ၢ်လၢတၢ်ပိာ်မုၣ်ဖိဝဲအံၤသံန့ၣ်နီၤ ထုတလံာ် ဘိၣ်ထီၣ်ဝဲဒၣ်အီၤလၢ တၢ်ကမှံၤတဲာ်, မ့ၢ်ဝံၤန့ၣ် duct tape ဃာ်ဝဲဒၣ်အီၤနီၤ, tape ဖးတီၢ်တခါန့ၣ် tape ဃာ်ဝဲအီၤဒီတဂၤ, မ့ၢ်ဝံၤန့ၣ် ထုတလံာ်ထီၣ်ဃာ်ဝဲဒၣ်အီၤလၢ carpet ပူၤ, ဒီးပာ်ခူသူၣ်ဃာ်ဝဲဒၣ်အီၤနီၤ, ဒီးမၤနၢမူဝဲဒၣ်ဟံၣ်ဃီသ့ၣ်မတၤသ့ၣ်နီၤ, ဒီးလၢအဝဲန့ၣ်ကဒွဲးအူဝဲဒၣ်တၢ်ပိာ်မုၣ်ဝဲအံၤနီၤ. အဃိသတးန့ၣ် လၢခံတဝဲန့ၣ် တၢ်ပိာ်မုၣ်အဖံဒီးအမုၢ်ဂၤတဝဲန့ၣ်နီၤ, အဝဲသ့ၣ်နီၤ တုၤမ့ၢ်လၢ ပလံးတဝဲန့ၣ်နီၤ န့ၢ်ဘၣ်ဝဲဒၣ်နီၤ တၢ်ကစီၣ်လၢ Mary Collins န့ၣ် အိၣ်ဒံးဒၣ်လၢ apartment ဝဲန့ၣ်အပူၤလီၤနီၤ, ဘျီပှၤထုးထီၣ်ဝဲဒၣ် warrant နီၤ, လံာ်ဖီၣ်ပျဲဝံၤတဘျီဃီန့ၣ် အဝဲသ့ၣ်တဖၣ်လဲၤဃ့ကွၢ်, ပလံးလဲၤဃ့ကွၢ်ကဒါက့ၤဝဲဒၣ် apartment ကစၢ်ဝဲန့ၣ် video နီၤ, ဒီးလီၤသးဆါမးနီၤ, apartment ကစၢ်ဝဲန့ၣ်နီၤ ဟ့ၣ်ကွၢ်ဝဲဒၣ် video surveillance နီၤ, camera လၢအဒိဃာ်ဝဲဒၣ်တၢ်ဂီၤ, အနီၢ်ကီၢ်န့ၣ် တလိၣ်မးလံာ်ဖီၣ်ပျဲဘၣ်, ဘၣ်ဆၣ်ဒီးနီၤ လီၤသးဘၣ်ဒိနီၤ, ပှၤတမၤစၢၤဝဲဒၣ် Mary Collins အဖံဒီးအမုၢ်ဂၤဘၣ်နီၤ. ဒီးအဝဲသ့ၣ်ကွၢ်ဝဲဒၣ်နီၤ CCTV နီၤ video ဒၣ်ဝဲန့ၣ်နီၤ, camera ဒၣ်ဝဲန့ၣ် ပာ်ဖျါထီၣ်ဒၣ်လၢ Mary Collins ဒၣ်ဝဲန့ၣ်နီၤ လဲၤနုာ်ဝဲဒၣ်လၢပှၤခံဂၤအံၤ apartment ဒၣ်ဝဲနီၤ. ဘၣ်ဆၣ်ဒီးနီၤ video လၢပာ်ဖျါထီၣ်ဒၣ်လၢ Mary Collins ဟဲက့ၤထီၣ်န့ၣ်တအိၣ်ဘၣ်နီၤ. စံးတၢ်န့ၣ် အဝဲတဟဲက့ၤထီၣ်နီတဘျီဘၣ်. အလဲၤနုာ်ဝဲအီၤန့ၣ်န့ၣ် လီၤဂာ်ဝဲဒၣ်လၢအလဲၤနုာ်လၢအတၢ်သံအပူၤလီၤနီၤ. လဲၤနုာ်ဘျီဒ်န့ၣ်နီၤ ပှၤခံဂၤအံၤန့ၣ် ကိးအါထီၣ်ဝဲဒၣ်အသကိးတဂၤနီၤ. မ့ၢ်ဝံၤန့ၣ် မၤသံဝဲဒၣ်အီၤနီၤ, မၤသံဝဲဒၣ်အီၤ. မ့ၢ်ဝံၤန့ၣ်နီၤ မၤသံဝဲဒၣ်အီၤဝံၤအီၤဒ်န့ၣ်နီၤ အဝဲသ့ၣ်တဖၣ်နီၤ မၢဝဲဒၣ် ကိးအါထီၣ်ဝဲဒၣ်အသကိးမုၣ်တဂၤဒ်နီၤ. အသကိးမုၣ်တဂၤန့ၣ် အမံၤမ့ၢ်ဝဲဒၣ်လၢ America Dudley နီၤ. ဒီးအသကိးမုၣ်တဂၤန့ၣ်နီၤ ကဲဝဲဒၣ်တၢ်ပိာ်ခွါလၢအမံၤမ့ၢ်ဝဲဒၣ် Jamie Salerno အတၢ်အဲၣ်တီတဝဲနီၤ လၢအပာ်တီဝဲဒၣ်လၢ online ပူၤဒီး မၢဝဲဒၣ်တၢ်ပိာ်မုၣ်ဂၤန့ၣ် လဲၤပှ့ၤန့ၢ်ဝဲဒၣ် duct tape နီၤ, မ့ၢ်လဲၤပှ့ၤန့ၢ်ဝဲဒၣ်အီၤ ဒ်သိးတၢ်မၤပျီတၢ် တၢ်မၤကဆှီတၢ်နီၤ, တၢ်ဖိတၢ်လံၤဒီးကိးတဲာ်ဒၢအဒ်န့ၣ်သ့ၣ်တဖၣ်ဒီး အဝဲသ့ၣ်နီၤ သၢဂၤခဲလၢာ်လွံၢ်ဂၤတဝဲန့ၣ်နီၤ မၤပယွဲၢ်မၤသံမၤဂီၤဒီးမၤအၢမၤနးဝဲဒၣ်ပိာ်မုၣ်ဖိဝဲအံၤဒ်န့ၣ်မ့ၢ်နီၤ. ဒီးလၢလါအ့ဖြ့ၣ် 5 သီဝဲန့ၣ်နီၤ ပှၤသၢဂၤလၢာ်အံၤနီၤ ဒီးတၢ်ဖီၣ်ဝဲဒၣ်အီၤ မ့မ့ၢ်ဝဲဒၣ်လၢ တၢ်ပိာ်မုၣ်လၢအမၤစၢၤတၢ်တဂၤနီၤ လၢအကဲဒၣ် Jamie အတၢ်အဲၣ်တီန့ၣ် တၢ်တနံၤန့ၣ် အဝဲဟးစံၣ်ဝဲဒၣ်နီၤ, လဲၤစံၣ်ဝဲဒၣ်လၢ Colorado ဘၣ်ဆၣ်ဒီးတုၤလၢလါ June န့ၣ် အဝဲအကစၢ်တဝဲန့ၣ်နီၤ လဲၤဟ့ၣ်လီၤအသးလၢပလဲၤအိၣ်ဒီးပှၤက့ၤဆှၢက့ၤဝဲဒၣ်လၢ North Carolina ဖဲန့ၣ်ဒၣ်ဝဲ, ဒီးအဝဲသ့ၣ်န့ၣ် ကွၢ်ဆၢၣ်မဲာ်ဝဲဒၣ်တၢ်မူတၢ်ရၤနီၤ. ဒီးလီၤဂာ်ဝဲဒၣ်လၢတၢ်ပိာ်မုၣ်နီၤ Kelly Levy တဝဲန့ၣ် ကဘၣ်လီၤဘၣ်ဝဲဒၣ်ထီၣ်အနံၣ် 20, 25 နံၣ်မ့ၢ်နီၤ လၢ second degree murder နီၤ. အနီၢ်ကီၢ်န့ၣ်နီၤ တၢ်ဝဲအံၤတမ့ၢ် second degree murder ဘၣ်နီၤ, ဘၣ်ကဲလၢ first degree နီၤ. တၢ်လၢ second degree န့ၣ် ကဲဒၣ်တၢ်သံလၢ နတကူၣ်ထီၣ်ဖးလီၤဘၣ် နကကဲထီၣ်တတူၢ်ကလာ် first degree အီၤဒ်န့ၣ်နီၤ. ဘၣ်မနုၤဃိလဲၣ် တၢ်ပိာ်မုၣ်ဝဲအံၤန့ၣ်နီၤ အမ့ၢ်ဝဲဒၣ် evil နီၤ, အကဲဝဲဒၣ် ပကတဲတၢ်လဲၣ် မုၣ်ကီၤလံၢ်မုၣ်နီၤ. ဘၣ်မနုၤဃိလဲၣ် အဝဲဖျဲလီၤဝဲဒၣ်လၢကမၤသံဝဲဒၣ်တၢ်ပိာ်မုၣ်ဝဲအံၤဖးယံာ်နီၤ, တဘျုးလါတဝဲနီၤ, တဲဒၣ်လၢသးအဲၣ်ဒိးမၤသံလိာ်ကွဲဒၣ်တဘျီနီၤ. ဒီးအဃိန့ၣ်လၢအခီၣ်ထံးန့ၣ်နီၤ အဝဲတဝဲန့ၣ် bully ဝဲဒၣ် Mary မ့ၢ်ဧါနီၤ, ဆှၢန့ၢ်ဝဲဒၣ် message သ့ၣ် တဲဒၣ်လၢတၢ်လၢအအၢတၢ်ခိၣ်နူာ်တပံတကၠီဘၣ်သ့ၣ်မတၤသ့ၣ်, လၢခံအီၤန့ၣ်န့ၣ် အဝဲစးထီၣ်တဲဂ့ၤဝဲဒၣ်မ့ၢ်ဧါနီၤ, ဒီးတဲဒၣ်ဒ်သိးအကဲအသကိးသ့ၣ်ဒီး မၤဒီမူဒီသကိးနီၤ befriend ဝဲဒၣ်အီၤမ့ၢ်ဧါနီၤ. လၢနံၤလံၤလံၤန့ၣ်နီၤ အဝဲကူၣ်ဝဲဒၣ်လံ လၢမုၢ်တနံၤန့ၣ် အကမၤသံဝဲဒၣ်တၢ်ပိာ်မုၣ်တဂၤအံၤနီၤ. အဃိသတးန့ၣ် အဝဲကူၣ်ထီၣ်ဖးလီၤတၢ်နီၤ အသူၣ်က့ၣ်သးက့ၣ်နီၤ, ဒီးအ jealous နီၤ, ဘျီဒ်န့ၣ်နီၤ အဝဲန့ၣ် ကွဲန့ၢ်လွဲန့ၢ်ဝဲဒၣ်နီၤ တၢ်ပိာ်မုၣ်ဖိဝဲအံၤနီၤ လၢကဟဲဝဲဒၣ်လၢ apartment ဒၣ်ဝဲနီၤ. မ့ၢ်ဝံၤန့ၣ်နီၤ သၢဂၤအံၤနီၤ လၢအကဲဝဲဒၣ်မုၣ်ကီၤလံၢ်သၢဂၤလၢာ်ဒၣ်ဝဲအံၤန့ၣ်နီၤ မၤသံဝဲဒၣ်တၢ်ပိာ်မုၣ်ဖိဝဲအံၤန့ၣ်လီၤနီၤ. အဃိန့ၣ် လီၤသးဘၣ်ဒိဒိၣ်မးနီၤ အဝဲန့ၣ် case တခါအံၤန့ၣ်နီၤ ယဖးအီၤန့ၣ် သးကညီၤပသ့တၢ်ပိာ်မုၣ်ဖိဝဲအံၤနီၤ အဝဲကစၢ်တဝဲနီၤ အိၣ်ဒံးလီၤအနံၣ် 20 လီၤနီၤ. ဒီးလၢ courtroom ပူၤန့ၣ်နီၤ အဝဲအဒ့မုၣ်သ့ၣ်ဒီး အမုၢ်ဂၤသ့ၣ်ဒီးအဖံသ့ၣ်နီၤ ဟီၣ်ညါနီၤ တဲဝဲဒၣ်မ့ၢ်နီၤ သုဝဲသၢဂၤအံၤန့ၣ်နီၤ သုမၤသံဝဲဒၣ်ပှၤလၢအဝဲသ့ၣ်အဲၣ်ဘၣ်ဝဲဒၣ်ဒိၣ်ကတၢၢ်နီၤ တဲဒၣ် Mary Collins န့ၣ် မ့ၢ်ပှၤတဂၤလၢအသးဂ့ၤဒိၣ်မးနီၤ ဒီးထီဘိန့ၣ် အသူၣ်ဖှံသးညီ အဲၣ်ရ့မူရ့သကိးနီၤ ဘၣ်ဆၣ်ဒီးနီၤ ခီဖျိလၢသုဝဲသၢဂၤအဃိန့ၣ်နီၤ တမ့ၢ်လၢအဝဲသ့ၣ်ကထံၣ်ဘၣ်က့ၤဝဲဒၣ် Mary Collins အတၢ်နံၤကမှံဝဲအံၤအသီတဘျီလၢၤဘၣ်နီၤ. အဃိန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ်နီၤ သုနီၢ်ကစၢ်မ့ၢ်ဂ့ၤ သုဒံၣ်သုဖိမ့ၢ်ဂ့ၤနီၤ အရ့အသမူသကိးဒ်လဲၣ်ဒ်လဲၣ်န့ၣ်နီၤ ပကဘၣ်ကွၢ်ဝဲဒၣ်နီၤ. ဘၣ်မနုၤဃိလဲၣ် ပှၤတနီၤနီၤတမ့ၢ်ဒၣ်န best friend ဘၣ်နီၤ ပှၤတနီၤနီၤန့ၣ် အကဲဝဲဒၣ် ပှၤလၢဟဲထီၣ်ဝဲဒၣ်လၢလရာ်ခံဒါနီၤ ဟဲထီၣ်လၢလရာ်ခံဒါနီၤ. တၢ်လၢနမၤသံပှၤန့ၣ် တၢ်မူတၢ်ရၤဖးဒိၣ်နီၤ နမၤသံပှၤလၢအခိၣ်နူာ်နီၤ ကဘှၢအခိၣ်နူာ်တဘၣ်လီၢ်ဘၣ်စးဘၣ်နီၤ ဒ်န့ၣ်နီၤ တၢ်ဒဲးဘးန့ၣ်ဒိၣ်န့ၢ်ဒံးဝဲဒၣ်အလီၢ်ဒံးနီၤ. အဃိန့ၣ် Kelly Levy တဝဲန့ၣ်နီၤ တုၤဝဲဒၣ်လၢ ယဆိကမိၣ် 2042 ဖဲန့ၣ်ဧါနီၤ ဘၣ်သ့ၣ်သ့ၣ်န့ၣ် ပှၤကပျၢ်လီၤက့ၤအီၤမ့ၢ်နီၤ. ယတဆၢမုၢ်လၢ်လၢတၢ်သၢဒုဝဲအံၤန့ၣ် တၢ်ကပျၢ်လီၤနီတဘျီဘၣ်နီၤ. ဆၢမုၢ်လၢ်လၢအဝဲသ့ၣ်ကအိၣ်လၢဃိာ်ပူၤတစိၤသးမ့ၢ်နီၤ. မ့မ့ၢ်ဒၣ်လၢတၢ်ပိာ်မုၣ်လၢအမၤစၢၤဒၣ်လၢအဝဲန့ၣ် လဲၤပှ့ၤစၢၤ တၢ်ဖိတၢ်လံၤလၢတၢ်ကပာ်ဘၢဝဲဒၣ် Kelly အသံကၠိၣ်ဝဲဟီန့ၣ်န့ၣ် ပှၤတဂၤန့ၣ် ဒ်ဆိကမိၣ်ပှၤဟ့ၣ်ဝဲဒၣ် လၢဃိာ်အနံၣ်စှၤလီၤမး မ့ၢ်ဃုလါဆံးအါလဲၣ်သ့ၣ်ညါဘၣ်ထဲန့ၣ်လီၤမးနီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ်နီၤ case ဝဲအံၤနီၤ သုဒိကနၣ်န့ၣ် သုဆိကမိၣ်ဒ်လဲၣ်နီၤ. It's very sad နီၤ it's very sad. အေးရှိသတင်းပြောရင် ကောင်းကောင်းကြော်ငြာပြော ရန်သူအင်အားရအောင် မလုပ်နဲ့ စကားများကြီး မပြောချင်။ စောထူး နင်က ဘာကောင်မို့လို့လဲ ငါ့ကို လာပြီးတော့ ရန်ရှာနေတာ ဟမ်။ နင့်ကို ဒီမှာ လာစကားပြောဖို့ ပိုက်ဆံပေးပြီးတော့ ဥစ္စာ လာပြောခိုင်းတာလား။ လျှာမရှည်နဲ့ ကြားလား။ လျှာမရှည်နဲ့။ ပပိာ်ခွါ မုၢ်ဆါတနံၤ what's wrong with some of the men these days? All they want to do is attacking women. မ့ၢ်မရှးဟီ ပပိာ်ခွါမုၢ်ဆါတနံၤအံၤန့ၣ် If you don't like her, get out, bro. Are you Karen or dog? I know, no? If you don't let me get out. ယတဲ story တဘၣ်ဃးအီၤနီတမံၤဘၣ်နီၤ, တၢ်မိၣ်ဟဲတဲအါဒၣ်နီၤ, ယပှံထီၣ်တၢ်နီၤ. They are absolutely cute and those people are လီၤသးကညီၤညါနီၤ. I know it's လီၤသးကညီၤနီၤ. ချစ်သူ I want to know what he said. Can you translate, please? အတဲဝဲဒၣ်လၢ ယတဲ မ့ၢ်တဲတၢ်ကစီၣ်န့ၣ် တဲ တဲဝဲဒၣ် တဘၣ်မၤအါထီၣ်ဝဲဒၣ် ဒုၣ်ဒါအဂံၢ်ဘါဒီး တဲတၢ်အါတဂ့ၤ. ပတဲတၢ်ဒ်ပကျိာ်ပကျါလီၤနီၤ. ပိာ်ခွါမုၢ်မဆါန့ၣ် တၢ်မိၣ်လဲၤဒဲဆံးဘီပသ့အမဲာ်သးနီၤ. တူၢ်တပှဲၤလဲၣ်လဲၣ်. ပိာ်ခွါတၢ်ကတိၤအါလၢတဘၣ်လီၤဘၣ်ကျဲဘၣ်နီၤ, တဘၣ်လီၤဘၣ်ကျဲဘၣ်နီၤ. မ့ၢ်မတၤဖိဝၤကဲအံၤလဲၣ်. That Asian dude, I'm sure he Vietnamese by his name from, no, Vietnamese. လၢလၢဃးဒီး ခိၣ်ဆူၣ်လီၤဂာ်လၢဃိးသၣ်ကုနီၤ, မၤသံပှၤ ပှံထီၣ်ညါနီၤ. He think he is handsome and he had to judge her. She's very beautiful, I know. Poor Mary, very sad နီၤ. May all ကညီဖိ support each other forever. You can run away, but you can't hide. The truth will be revealed. Karma is a bitch နီၤ. ယဆၢမုၢ်လၢ်လၢပှၤသၢဂၤန့ၣ် လဲၤနုာ်လၢဃိာ်ပူၤယၤ, ဘျီဒ်န့ၣ် gangster လၢဃိာ်ပူၤယၤ, ကယါဝဲသ့ၣ်ထံၣ်နီၤ, ဆၢမုၢ်လၢ်ဒ်န့ၣ်နီၤ. I know. Okay နီၤ, it's very sad နီၤ, very sad. လီၤအဲၣ်လီၤကွံမးနီၤ. Okay, တၢ်ဘျုးဒိၣ်မးလီၤနီၤ, ဒီးစံးဘျုးဘၣ်သုကိးဂၤဒဲးနီၤ, လၢသု ဟဲနုာ်လီၤဒိကနၣ်ဝဲဒၣ်နီၤ, ဒီးသုက follow စ့ၢ်ကီးဒၣ် Facebook page, subscribe စ့ၢ်ကီးဒၣ်လၢ YouTube channel ဖီလာ်နီၤ, ဒီးပကလဲၤဝဲဒၣ်လၢ story ဆူညါတခါန့ၣ် ပကတဲဘၣ်ဝဲဒၣ်နီၤ, တၢ်လီၤပျံၤတဒ်အဂ့ၢ်အကျိၤနီၤ, အဃိသတးန့ၣ် get ready.